ဒီပုၢ်ဝဲၢ်လဲၤထီၣ်ကစၢၢ်, လဲၤဟ့ၣ်လီၤ ဒီမိၢ်ဖိဆံးတဂၤန့ၣ် အတၢ်ဖိတၢ်လံၤ, ဃ့ဒၣ်ဝံၤခံသီသၢသီလံလဲၤတချုးဘၣ်, ပလဲၤနံၤညါအံၤလီၤ. အဝဲ မဟါတနံၤဆူမနၤကလဲၤ ယမူခိၣ်စူၤဘျီလဲၤတသ့လၢၤဘၣ် တဲဝဲဒၢးတၢ်ကပြုၢ်ကပြီၤရၤမး, အဃိန့ၣ် တနံၤညါပကလဲၤလံ. ပကလဲၤဝဲနုာ်လၢကစၢၢ်ကျဲလီၤအံၤ, ပှၤထံဘီ, ဝီလွဲၢ်ယိၤကိးဒၣ်လၢ ห้วยปลาหลด, ကဲ မ့ၢ်အီၤကစၢၢ်သဝီ, လူၢ်သဝီလၢတၢ်မဲာ်ညါန့ၣ် ပှၤကညီဟံၣ်အိၣ်တဘျုးဖျၢၣ်ညါ, ဝဲနုာ်လံ ဝဲနုာ်လံ. ကျဲတဘိအံၤ သ့ၣ်ပှၢ်ဂ့ၤမး, ကျဲခံကပၤလၢာ်န့ၣ် သ့ၣ်ပှၢ်ဝၣ်ပှၢ်လါတံၢ်ကလါ. ပမၤအီၤ တၢ်သူၣ်တၢ်ဖျး. လဲၤတၢ်လီၤမုၢ်လီၤဖျိဒ်လၢညါလီၤ မ့ၢ်တၢ်အံၤကွံ OK, အံၤဘၣ်ကၢ ပှၤဟဲလီၤတုၤလၢပှၢ်ပူၤန့ၣ် ကွၢ်ကွၢ်န့ၣ် သီသံၣ် သီသံၣ်, သီသံၣ်ပှီၤဂီၤ, သီသံၣ်ကွၢ်လီၤတၢ်လၢသီခါဖၠၣ်မဲာ်ညါန့ၣ်, ဖၠၣ်ဒိၣ်ပှၤကိးဝဲဒၣ်ဖၠၣ်ပှၢ်ပူၤ ယိၤဝဲဝၣ်တပၢ်, ပှၤ သီသံၣ်, ဝံၤဘျီန့ၣ် ကွၢ်မးန့ၣ်, တၢ်ခါဖုအံၤသံးဘၣ်, မ့ၢ်တကါမ့ၢ်ဘၣ် အိၣ်ဒၣ်ဆွံနၤဧၢ, ဝါ, အိၣ်ခိးလီၤတၢ်တဘျုးဂၤညါနၤဧၢ. ဖီတခါဖီမနုၤ ဖီကျၢၢ်လီၤဃာ်နၤ, ကျၢၢ်လီၤလဲၤလဲၤန့ၣ်ဧါ, အဝဲဝါ, ဖီအီၣ်လၢ်, မ့ၢ်ဖီကျၢၢ်လီၤဘၣ်နီၤ, ကျၢၢ်လီၤဘၣ်, ကၠိဖိတုၤလီၤ, ဒီပုၢ်ဒီဝဲၢ်, ဘၣ်လၢဃုစးဝဲဒ်, မုၢ်ပှၢ်ဖိတမုၢ်အိၣ်ဖဲလဲၣ်, အမံၤမးတသ့ၣ်ညါဘၣ် မ့ၢ်ပှၤကိးမံၤညါလဲၣ်, OK, မ့ၢ်ဘူးလၢမ့ၢ်ပကဒိတယါဒီး ဟဲတုၤလံ, ကွၢ်ကၠူၣ်ဝဲမ့ၢ်ပှၤဒၢးဖျဲးဖျၢၣ်လဲၣ်, အိၣ်လၢတၢ်ကဆူး, တၢ်ကဆူးတၢ်ကတ့, ဟဲဃုက့ၤကွၢ်ပှၤကလုာ်ပှၤကညီတဂၤ, ဟဲအိၣ်ဖျိးလၢပှၤကျါ တုၤလံဧါ, ဒၢးတၢ်ဖျၢၣ်လီၤနီၤ, လဲၤထီၣ်ဒၢးပူၤန့ၣ်ဧါ, လဲၤထီၣ်ဒၢးပူၤန့ၣ်ဧါ, တဲပှၤကညီ, ကွၢ်ယဒူဒူလဲၤလၢ ယဒူဒူလဲၤတၢ်ဒၣ်မိၢ်လံ, ယမါဖိ, လဲၤလဲၤထီၣ် ครับ ขอบคุณครับ မါဘီ မါဘီ, hello, အပိာ်ခွါအံၤဖိဂၤ အပိာ်ခွါ, အပိာ်မုၣ်အီၤ, အပိာ်မုၣ်, အပှၤပှၤပှၤ hello, ပှၤအနီၢ်ဆံးကိး နတၢ်တဂၤအံၤတၢ်, အကဟီၣ်ဘၣ်ဖုးဧါ, ဆံးကိးဒီး ပၢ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  ဟဲထံၣ်လီၤတၢ်လံ, မ့ၢ်ညါလီၤဖိဒိၣ်မုၢ်, ဟါ, မ့ၢ်လၢပှၤကညီ, ဆံနံၣ်, ဟဲတုၤလၢနဒၢးလံ. ကဲ ဒီပုၢ်ဒီဝဲၢ်တနံၤညါ ဟဲတုၤလၢ ယဖိဒိၣ်မုၣ်တဂၤအိၣ်လံ, နတဲနမံၤယါလဲၣ် ဝံသးစူၤ, နဆံနံၣ် နတဲနအိၣ်ဟံၣ်ဖျဲၣ်တီၤလဲၣ် လၢမဲၢ်တီၢ်တၢ်ပၢန့ၣ်, ထါစီၤယါ, ထါစီၤယါန့ၣ် မ့ၢ်လၢ မဲၢ်သဝီ မ့ၢ်လၢမဲၢ်တီၢ်ပၤလၢ မဲၢ်တီၢ်တၢ်ဘိမတၤဒ်လဲၣ်, တၢ်ဘိမဲၢ်တၢ်, သဝီမတၤဒ်လဲၣ် မူဘၣ်န့ၣ်, တခိးဆံၣ်, ဘၣ်ယဲနၢ်ဟူဘၣ်လၢနၤ တခိးဆံၣ်, နီၤ, မိၢ်ထံမနုၤလဲၣ်, သးမိၢ်မဲာ်တၢ်မိၢ်ထံမနုၤလဲၣ်, မိၢ်စံး, ယဘၣ်စးလၢခူၣ်ထံဘိ, ခူၣ်ထံဘိသ့ၣ်ညါလီၤကၠီ, သ့ၣ်ညါယၤခူၣ်ထံဘိ, အအိၣ်လၢ อบต. မဲာ်တၢ်န့ၣ်, သ့ၣ်ညါဘၣ်နီၤ, OK ဘၣ်နီတမံၤဒီး နဟဲန့ၢ်ဖျိးညီနဝၤလၢတၢ်နဲၣ်တၢ်က့တဂၤနီၤ, ပနၢ်တသ့ အဝဲဒၣ် ပှၤတဲဘၣ်ယၤမး ပှၤတဲဝဲဒၣ်လၢ နလိၣ်ဘၣ်တၢ်မၤစၢၤ တဲဝဲဒၣ် အဃိန့ၣ်ဒီးဟဲအိၣ်ကိးနၤ, ဒီးကနၣ်ကနၣ်ဒီးတဲဝဲပှၤကညီဒီးတၢ်ပသးကညီၤလီၤပသးက့ၤနီၤ, ယဲဒၣ်ယဟးမၤစၢၤဘၣ်ပှၤကညီတခဲတခီၣ်က့ၤ, အဃိန့ၣ်ဒီးဟဲအိၣ်တကိးနၤ နံၤညါဒီး တၢ်ပှၤတဲယၤနလိၣ်ဘၣ်ဖဲဖုၣ်, ဟဲကၠီၤန့ၢ်နၤဖဲဖုၣ် လိၣ်ဘၣ်တၢ်နုၢ်ထံ, ဟဲကၠီၤန့ၢ်နၤဒီးတၢ်နုၢ်ထံ, ဟဲကၠီၤနၤလၢညၣ်ဒၢတစဲး, ဒီးသိဒီးမၤမၣ်လၢဟုသးစဲးဖိ, 15 ကံလိဟုသး အဃိန့ၣ်ဒီး ကကဲဝဲတၢ်မၤစၢၤတစဲးဖိနီၤ, နတဲနဖိ 3 လါ အဲၣ်ပှဲၤလၢ 6 လါ, 6 လါဘျဲၣ်န့ၣ်နီၤ, အလ့ကဒဲပှၤက့ၤလဲၣ်နဖိတဂၤ, အပိာ်မုၣ်ဖိအပၢ်လိၣ်ဘၣ်နီၤ, အပၢ်လဲၤမၤတၢ်ကွၢ်, OK, ပပျးဂုာ်ဒီပုၢ်ဒီဝဲၢ်သ့ၣ်တဖၣ်, ဒီးနတၢ်လိၣ်တၢ်ဆှါလၢပဂၤအိၣ်မံၤမံၤယါ ပနၢ်ပှၤလၢတဲဖျါထီၣ်မ့ၢ်သ့မး, ပမၤစၢၤနၤမ့ၢ်သ့ခါဆူညါဒီးပကမၤစၢၤနၤ, တၢ်လိၣ်တၢ်ဆှါမ့ၢ်အိၣ်မး, နမ့ၢ်တဲပှၤဘၣ်ပတသ့ၣ်ညါဘၣ်အီၤ, တၢ်မၤစၢၤ အိၣ်မံၤမံၤယါ, လိၣ်ဘၣ်အတၢ်နုၢ်ထံ, တၢ်နုၢ်ထံလိၣ်ဘၣ်ဒံးထီဘိလီၤနီၤ, OK, တမျိုးလီၤ တၢ်နုၢ်ထံတမျိုးလီၤ ဖဲဖုၣ်လိၣ်ဘၣ်ဒံးက့ၤနီၤ, မ့ၢ်ဘျီမး, လဲၤကစၢ်ဂီၤ, ဘုဘ့ၣ်ဘုသး, ဘၣ်ဂီၤယၤ, တၢ်ခါန့ၣ် တၢ်အိၣ်တ့ၢ်တစဲးဒံးနီၤ, တၢ်ခါန့ၣ်အီၣ်အသီတအါလၢၤဘၣ်ယကွၢ်ဃီ, တၢ်ခါန့ၣ်ဘုသးယၤ, အဘုဘ့ၣ်ဃီ, အိၣ်ပှဲၤန့ၣ်လၢနတၢ်န့ၣ်, ဝဲနဂ့ၤဒ်နတၢ်န့ၣ် အဘ့ၣ်တစဲးအသးတစဲးလီၤဒီး, လၢန့ၣ်န့ၣ် သုဒိပျးကွၢ်န့ၣ် ဘုဘ့ၣ်တစဲးဖိ, OK, ခါဆူညါမးနီၤ, ကနၣ်ကွၢ်နတၢ်လိၣ်တၢ်ဆှါမ့ၢ်အိၣ်ဒီး နလဲၤတဲဘၣ်မိၢ်နၢ်ဖါသ့, မ့ၢ်တဲကျၢၤကဒါက့ၤယၤမး, မိၢ်နၢ်ဖါနသ့ၣ်ညါမ့ၢ်ယၤအိၣ်ဖဲအါလမါယဲၢ်, နလဲၤတဲဘၣ်, တဲဘၣ်လၢဖါတံၢ်ဘီၣ်အုၣ်ဂၤန့ၣ် တဲကျၢၤန့ၢ်ယၤစဲးဖိတဲအီၤ, ပကမၤစၢၤလီၤပသးသ့နီၤ, တၢ်အီၣ်တၢ်အီလၢအဂုၤအဂၤမး, လိၣ်ဘၣ်မံၤမံၤယါ, တၢ်ခါန့ၣ်မတၤလီၤန့ၣ်ထိးဘ့ၣ်ခွါ, ထိးသိနီၤ, OK, အဝဲအံၤ မ့ၢ်ဝဲဒၣ် ပှၤကညီမုၣ်ဖိတဂၤ, နန့ၢ်ဝဲဂၤပှဲၤ ဖဲဒံးတဘၣ်က, တနံၣ်ဘျဲၣ်နီၤ, က့ၤတုၤလၢတဘျီလံယါနတၢ်န့ၣ်, က့ၤတုၤတဘျီနီၤ, ဒီး ပုၢ်ဝဲၢ်မိၢ်ပၢ်အိၣ်နၤတုၤကီၢ်ယါ တုၤဘျီဘျီလီၤ, တၢ်ကၢလၢယါ, ဒီးနက့ၤအိၣ်န့ၣ် နက့ၤဒီး နတၢ်ဖုပှၢ်န့ၣ် က့ၤတဂၤလၢ်, OK ယါဒီးနီၤ, အဝဲဒၣ် လၢတၢ်နုၢ်ထံကိးမး ဘၣ်မၤစၢၤ ဘၣ်ပှ့ၤန့ၢ်နၤအိၣ်ခါခါယါနတၢ်အိၣ်ဧါ, ဘၣ်ဂီၢ်ယါ, အိၣ်နီၤ တၢ်နုၢ်ထံကိး, တၢ် အလ့ကဒ့ဃီက့လဲၣ်နၤ, နတဲအသူၣ်မတၤဒ်လဲၣ်န့ၣ် နတဲ အဝဲ တၢ်မတၤဒ်လဲၣ်, အိၣ်လီၤဖဲကီးနၤ ဘၣ်တၢ်ဆါက့ၤကတၢ် အသူၣ်တၢ်ဆါလၢအိၣ်ဖျဲၣ်လီၤခါလံ, အဃိသတးဒီး လၢအဝဲပှၤယါဘျါတၢ်ဆါတခါအံၤ လၢဝဲတီၢ်ပညိၣ်န့ၣ်တလီၤလၢဝဲညါ, ဖဲတၢ် ဖဲတၢ်န့ၣ်, OK ယါဒီး အဝဲ ပဟဲမၤစၢၤလီၤပသး, ဒီး အဝဲ ဒ်သိးယတဲနၤန့ၣ်လီၤ, မၤတၢ်လိၣ်တၢ်ဆါမုၢ်ခါဆူညါဒီး တဲကျၢၤလိာ်သးသု, ပမၤစၢၤလိာ်သးမ့ၢ်သ့တခါခါမးနီၤ, ယဲဒၣ်ယဆ့ၣ်နီၤ ယညိၣ်ဖှဲလီၤယခီၣ်လိၤလိၤတသ့ဘၣ်, ခီယကသူဘၣ်မ့ၢ်ယအိၣ်က့ၤပီၢ်ခံပီၢ်ယဲၢ် သုဃုတနၤယဲၢ်ပီၢ်နီၤ, ပာ်ဖှိၣ်အီၣ်တၢ်ကဒံကဒါနီၤ, ကဲ ဒီပုၢ်ဒီဝဲၢ်သ့ၣ်, ပဒုးကွၢ်ဂုာ်တမူတကိးသ့ၣ်တဖၣ် ကကးလီၤ ယဲဒၣ်ယမၤတၢ်ဘၣ်ဃးဒီး ယမၤတၢ်လၢ YouTube, YouTuber မး, ယကဲပှၤကညီ YouTuber ယဟးမၤစၢၤတၢ်က့ၤ, ယတဲလီၤခးအိၣ်က့ၤ, အဃိသတးဒီးန့ၣ်ဒီး ပှၤကွၢ်ယတၢ်ဂီၤမူတအိၣ်က့ၤဘၣ်ဘျီလၢ Facebook ပူၤမး လၢ YouTube ပူၤ, OK ဒီပုၢ်ဒီဝဲၢ်သ့ၣ်, ပျးဂုာ်သုထဲထဲအံၤလီၤ, တၢ်ဘျုးလီၤ. အဝဲအံၤ ဖိဒိၣ်မုၣ်တဂၤအံၤ အဒၢးပူၤတၢ်အိၣ်သးနီၤ, အဒၢးပူၤတၢ်အိၣ်သးအံၤ ပျးဂုာ်တမူတကိးသ့ၣ်တဖၣ်, ဖၣ်ကပူၤ, ဖၣ်ကပူၤဒ်သိးလၢပှၤကညီလီၤ အ့ၣ်ဂၤအမံၤပှၢ်, ဖၣ်ကပူၤဒ်သိးလၢပှၤကညီလီၤ. ပှၤအိၣ်ဒီးအလ့ၣ်ဖိတဘ့ၣ်က့နီၤ, အလ့ၣ်ဖိတဘ့ၣ်, လီၤအဲၣ်လီၤကွံဂ့ၤမး နဖိအံၤ, hello, က့ၤလီၤက့ၤလီၤ.